ဆူၣ်သးဖှံကိးဂၤဒဲး, အိၣ်ဆူၣ်ကိးဂၤဒဲး, အိၣ်ဆူၣ်, ကဲထံၣ်လိာ်ကဒီးသးလံနီၤ လၢဟီၣ်ခိၣ်ဂီၤ, တၢ်ဂ့ၢ်တၢ်ကျိၤဘၣ်ဃးဒီး ပယီၤသုးအကလၢၤသ့ၣ်တဖၣ်ဒီးအဒုးယၤအဝဲၤလီၢ်ခိၣ်သ့ၣ်သ့ၣ်တဖၣ်, ဒီးကဘီယူၤတၢ်လီၢ်သ့ၣ်တဖၣ်လၢပသ့ၣ်ညါလၢ အဝဲခီပညီန့ၣ် အဟဲမၤစၢၤတၢ်လၢတၢ်ဒုးမ့ၢ်ကဲထီၣ်ကဘီယူၤတၢ်လီၢ်သ့ၣ်တဖၣ် ပကတဲသကိးလၢအဂ့ၢ်တဟါညါအံၤလီၤ. ဒီးပှၤတနီၤဃ့ထီၣ်မ့ၢ်တဲသုးက့ဃုတၢ်ဂ့ၢ်နီၤ, သုးက့ဃုအ map မ့ၢ်ပၠး နာ်က့ဒုး ပၠးတဘၣ်ခဲလၢာ်ဘၣ် နာ်က့ ပကလဲၤကွၢ်ဆိလၢသုးက့ယဲၢ်တကပၤန့ၣ် အကဲဝဲတၢ်အိၣ်သးမၤသးဒ်လဲၣ်. သုးက့နွံန့ၣ် ပတဲဝံၤလံအဃိန့ၣ်နီၤ ခဲန့ၣ် ပကတဲက့ၤဝဲလၢ သုးက့ယဲၢ်အဟီၣ်ကဝီၤ ကဲဒၣ်နသးတဲပၠးဘၣ်ဃးလၢသုးက့ယဲၢ်ဟီၣ်ကဝီၤန့ၣ် ပကက့ၤကွၢ်ဆိလၢ မ့မ့ၢ်သူမှဲနံၤန့ၣ် ပသ့ၣ်ညါ သူမှဲနံၤလၢဃိၣ်လိာ်ဖိနံၤန့ၣ် ပသ့ၣ်ညါလၢ အဝဲဒၣ် အဝဲပယီၤအသုးကလၢၤသ့ၣ်တဖၣ်န့ၣ် ဖီၣ်ဝံၤလၢာ်ဃၣ်ဃၣ်လံအဃိန့ၣ် ပကကွၢ်လၢပှၤလဲၤထီၣ်ဖၣ်ပူၣ်န့ၣ် နကွၢ်သးကွၢ်စးလၢဟီၣ်ခိၣ်ဂီၤသ့ၣ်မၤသးဒ်လဲၣ်. ပတဲဝဲဒၣ်လၢညါ ပှၤထီၣ်န့ၢ်ဝဲဒၣ် ပယီၤအသုး တၢ်ယဲၢ်ဆဲၣ်ကိးဧါ တဲလၢညါဘျီနီၣ်လဲၣ် အဝဲအစခါန့ၣ် 19 န့ၣ် သုးရ့ၣ် 19 မး အဝဲသုးရ့ၣ် 19 အတၢ်လီၢ်ပှၤတဲဝံၤတဝီန့ၣ် ဘၣ်ယၤနၤဒံး ပတဲန့ၢ်ဝဲလဲၤထီၣ်န့ၢ်န့ၣ် ကဲနသးတဲပၠးဖဲဖၣ်ပူၣ်အတၢ်အိၣ်သးကကါလီၤစဲးန့ၣ် မၤသးဒ်လဲၣ်. ဖၣ်ပူၣ်အဝ့ၢ်န့ၣ် အဝဲန့ၣ် သုးက့ယဲၢ်ထီၣ်န့ၢ်လံမး, သုးက့ယဲၢ်န့ၣ် အထီၣ်မ့ၢ်လၢဝဲန့ၣ် ဃိၣ်လိာ်ကျိ အဝဲန့ၣ်အကၢၢ်နံၤန့ၣ် ထီၣ်ဝဲန့ၢ်လၢာ်လံ. ဒီးဖၣ်ပူၣ်အဝ့ၢ်ပူၤဟီၣ်ကဝီၤန့ၣ် သုးရ့ၣ်အိၣ်ဝဲဒၣ်လွံၢ်ဘ့ၣ်မး, အဝဲန့ၣ် တၢ်လၢသုးရ့ၣ် 19 အကဲဝဲဒၣ် garrison မး လၢအခီၣ်ဝဲဒၣ်ဖၣ်ပူၣ်ဝ့ၢ်, ဒီးဟဲဆီဟးထီၣ်ဝဲဒၣ်အ ဗျူဟာကုန်း တခါလၢအအိၣ်လၢ ဝဲန့ၣ်တကိၣ်ဒဲး, လီၤန့ၣ် ပတဲလၢန့ၣ် အသုးရ့ၣ်ဟဲဆီဝဲဒၣ်သၢရ့ၣ်, 341 တရ့ၣ်, 341 တရ့ၣ်, ဒီး 434 တရ့ၣ်. အဃိန့ၣ်ဒီး ပသ့ၣ်ညါလၢ 19 ထီၣ်ဝဲန့ၢ်လံ ဒီးနာ်က့ဒီး အကဲဝဲဒၣ်လၢအ ဗျူဟာကုန်း လၢအဒုးယၤရဲၣ်ကျဲၤဝဲၤလီၢ်ခိၣ်သ့ၣ်န့ၣ် ထီၣ်ဝဲတန့ၢ်ဘၣ်, ထီၣ်ဝဲတန့ၢ်ဒံးဘၣ်မး အကဲပသ့ၣ်ညါအိၣ်ဖဲအံၤဟီၣ်ကဝီၤအံၤ အကိးလၢတကိၣ်ဒဲးမး အကဲဝဲဒၣ် လၢနသ့ၣ်ညါထွဲန့ၣ် တခီဖျိပှၤလဲၤထီၣ်လံတန့ၢ်ဘၣ်အဃိန့ၣ် အဝဲသ့ၣ်န့ၣ် ပကတဲလၢအဆှၢထီၣ်ဃာ်ဃံ အဆှၢအါထီၣ်အသဝံၣ်ဘါဖးအါညါညါ အကဲဝဲဒၣ်န့ၣ် ဒ်သိးပနၢ်ဟူဘၣ်လၢတၢ်ကစီၣ်န့ၣ် အကဲဝဲအဆှၢစ့ၢ်ကီးမနုၤတန့ၢ်ဘၣ်မနုၤလၢ ပတဲလဲၣ်န့ၣ် ဒ်သိးလၢကတၢၢ်တံာ်သ့ၣ်မတၤသ့ၣ် ပှၤခးယ့ၤ, ဒီးလၢဝဲမဲၣ်ပြ့ၤဝဲစခါသ့ၣ်မတၤသ့ၣ် ပှၤခးပျီၤယ့ၢ်ဘျီန့ၣ် အသ့ၣ်အဆှၢတၢ်အီၣ်တၢ်အီမးဖးကီညါ အဆှၢတၢ်န့ၣ် အါတက့ၢ်အဆှၢဒီးကဘီယူၤဒီး ဟဲတဲဝဲန့ၣ် ဟဲတၢၤလီၤဒီးကဘီယူၤလီၤမး အဝဲသ့ၣ်ဟဲထီၣ်ဖၣ်ပူၣ်န့ၣ် မ့ၢ်ဟဲထီၣ်ကျဲဖဲကတၢၢ်တံာ်သ့ၣ် ဟဲထီၣ်လၢကတၢၢ်တံာ်သ့ၣ် ဟဲထီၣ်လၢဝဲကမၤမိၢ်ဒီးလၢပၢ်သ့ၣ် ဟဲထီၣ်လၢကျဲလၢန့ၣ်ဖျိက့ၤ, မ့မ့ၢ်ဟဲလၢမဲၢ်ဝ့ၤတပၤ လၢဝဲဘံလ့လီၤဆူမဲၢ်ဝ့ၤ, မဲၢ်ဝ့ၤလီၤန့ၣ် ဆူဖၣ်ပူၣ်သ့, နာ်က့အီၤဒုးတၢ်တပၤန့ၣ်ဒုး ဝဲကီၢ်သူလ့ၤအဝဲအိၣ်အါဘျီန့ၣ်ဒုး အါတက့ၢ်အသူဝဲဒၣ်လၢ ပတဲလၢန့ၣ် ကမၤမိၢ်တပၤမး သနာ်က့ဒုး ပမ့ၢ်တဲလီၤစဲးခဲဒုး တၢ်ကစီၣ်ပာ်ဖျါဖီခိၣ်န့ၣ်ဒုး အကဲဝဲဟီၣ်ကဝီၤဝဲန့ၣ် ဘၣ်တၢ်ဆှၢဂ့ၤအါတက့ၢ်လၢကဘီယူၤလီၤမး အနာ်က့ပှၤပ့ၤဂၤတၢ်အီၣ်ကျိၤကျဲနီၤ, ကဲန့ၣ်ခဲခဲလီၤစဲးန့ၣ် ပှၤထီၣ်တန့ၢ်ဘၣ်ဆၣ်မုၢ်တနံၤ ပှၤထီၣ်ကန့ၢ်သ့ၣ်သ့ၣ်, ပမုၢ်လၢ်ကန့ၣ် ကဲပကက့ၤကွၢ်သုးက့ယဲၢ်ပူၤန့ၣ် တၢ်အိၣ်သးကါန့ၣ်နီၤ ဒုၣ်ဒါဒုး အသုးကလဲၤလၢလီၤဘူဖးဒိၣ်လံ ဘၣ်ဆၣ်သနာ်က့အိၣ်ဒီး အဒုးယၤအဝဲၤလီၢ်ခိၣ်သ့ၣ်န့ၣ် အိၣ်ဒီးတတီၤခံတီၤဒံး, အဃိန့ၣ် ပကက့ၤကွၢ်ဝဲလၢ ကညီတၢ်ပၢဆှၢစးထီၣ်ဟးက့ၤဆီလီၤက့ၤ အဝ့ၢ်ခိၣ်လၢတီအူန့ၣ်မးလၢ တီအူန့ၣ် အအိၣ်လၢ သုးက့မတၤလဲၣ်လၢ ကီၢ်ရ့ၣ်မတၤလဲၣ် တီအူကီၢ်ရ့ၣ်လၢ ဒီးအိၣ်လၢသုးက့မတၤလဲၣ်လီၤဒုး ဖဲဖဲန့ၣ်န့ၣ် ပယီၤ အသူၣ်ထီၣ်ဆီလီၤဝဲ အတၢ်သူၣ်ထီၣ်ဆီလီၤအိၣ်မးလၢ တၢ်တဲပၠးဝဲလၢ ဖဲဖဲန့ၣ် ထံၣ်ဒီး တီအူန့ၣ် အဘၣ်မ့ၢ်ဝဲဒၣ်အဝဲသ့ၣ် အဝဲန့ၣ် အဝဲဟီၣ်ကဝီၤအတၢ်ပၢဆှၢဖီလာ်န့ၣ် အဝဲသ့ၣ်ပာ်ဝဲဒၣ်လၢအဝဲန့ၣ် ပကိကီၢ်ဒိၣ်မး, ပကိကီၢ်ခီမး, အဝဲမ့မ့ၢ်လၢပဝဲဒၣ်လၢကီၢ်သူလ့ၤအတၢ်ကရၢကရိ အတၢ်ပၢဆှၢအဖီလာ်ဒီး ဘၣ်ထွဲဒၣ်ဒီး ဝဲတီအူကီၢ်ရ့ၣ်သုးက့ခံဟီၣ်ကဝီၤမး, အဃိန့ၣ်ဒီး တီအူန့ၣ် တၢ်ဂ့ၢ်လၢအရ့ဒိၣ်တခါလၢဝဲဟိတၢ်ပၢဆှၢ ခံခါခံယဲၢ်ကတီၢ်သၢ အဘၣ်မနုၤလဲၣ်န့ၣ် စီၤသၢ အဝဲ command headquarter ဖဲန့ၣ် စီၤသၢ command န့ၣ်အိၣ်ဖဲအံၤ, ပတဲလဲၣ် တောင်ပိုင်းတိုင်းစစ်ဌာနချုပ် န့ၣ်အိၣ်ဖဲအံၤ, ကယဲၢ်ဒုးယၤပၢဆှၢ တၢ်ရဲၣ်တၢ်ကျဲၤခဲလၢာ်န့ၣ် အဝဲသ့ၣ်မၤဝဲဖဲတၢ်သူၣ်ထီၣ်တဖျၢၣ်အံၤအပူၤ, ဒီးတၢ်ကစီၣ်ဟးထီၣ်အဖီခိၣ်န့ၣ် ဖဲ နေပြည်တော် အဝဲန့ၣ် အစစ်ရုံးချုပ် အဝဲန့ၣ်န့ၣ် အဝဲန့ၣ်အသုးဝဲၤလီၢ်ခိၣ်သ့ၣ်န့ၣ် ဟီၣ်ခိၣ်ဃုာ်ဒီးတၢ်လီၤပှီၢ်အဃိန့ၣ်န့ၣ် ပှၤပၢဆှၢဒုးယၤတနီၤန့ၣ် ဟဲဆ့ၣ်နီၤဖဲအံၤ, အဝဲဖဲအံၤန့ၣ်န့ၣ် အိၣ်ဝဲဒၣ်ဒီးအဝဲ ပတဲလဲၣ်န့ၣ် သုးကီၢ်ခီခိၣ် လၢအကဲဝဲဒၣ်သုးခိၣ်ကျၢၢ်ဂီၢ်ဂ့ၢ်တဂၤ ဒီးသုးခိၣ်ကျၢၢ်ဖိခံဂၤဖဲအံၤ ဆ့ၣ်နီၤဖဲအံၤလီၤန့ၣ် ပၢဆှၢတၢ်ဒုးတၢ်ယၤ လၢမင်းအောင်လှိုင်ဝံၤအဖီလာ်န့ၣ် အဝဲန့ၣ် အစိကမီၤဒိၣ်တုၤ အကဲဝဲဒ်န့ၣ် အကဲဝဲဒၣ်လၢကီၢ်ဒိၣ်န့ၣ် အဝဲကီၢ်ဒိၣ် ကီၢ်ခီဒီတဘ့ၣ်န့ၣ် အဝဲသ့ၣ်န့ၣ် အစိကမီၤဒိၣ်ကတၢၢ်အိၣ်ဖဲအံၤလီၤ. လၢကတဲမုၢ်ထီၣ်ကီၢ်ခီနီၤ. ကဲ အဃိန့ၣ်ဒီး စစ်ဌာနချုပ် တောင်ပိုင်းတိုင်းစစ်ဌာနချုပ် ကလံၤထံးတဖၣ်နီၤ. ကဲ ဆ့ၣ်တီၤတၢ်န့ၣ်အိၣ်လၢမီၣ်လမၠဲၣ်, ကဲ တီၤပာ်တၢ်လၢကလံၤသ့ၣ်တဖၣ်နီၤ, ကဲအဃိန့ၣ် အဝဲသ့ၣ်ဆ့ၣ်နီၤဖဲအံၤန့ၣ်ဒီး ဒီးလၢအကဘီယူၤကွ့သ့ၣ်မတၤသ့ၣ် တၢ်မၤသကိးတၢ်သ့ၣ်မ့ၢ်ဂ့ၤ တၢ်ဒုးတၢ်ယၤမ့ၢ်အိၣ်န့ၣ် အဝဲသ့ၣ်ဖျါဝဲဒ်လဲၣ်ဟီန့ၣ်, အဝဲ ဖဲအံၤန့ၣ် အဝဲသ့ၣ်အဟီၣ်ကဝီၤမး အဝဲန့ၣ် စီၤသၢခီမါဖဲန့ၣ် အကစုကဝဲၤဒိၣ်ဧါမ့ၢ် ဝံစိာ်တီဆှၢတၢ်သ့ၣ်တဖၣ်န့ၣ်အိၣ်ဖဲခဲလၢာ်လီၤ. သနာ်က့ဒီး တၢ်ဒုးတၢ်ယၤမ့ၢ်ကဲထီၣ်လၢကရံၣ်နံၤမ့ၢ်ဂ့ၤ, လၢသုးက့ 2, 3, 4, 5 တုၤလၢ 6, 7 န့ၣ်န့ၣ် ယိၤဒိၣ်ကီၢ်စဲၣ်ဒၣ်လဲာ် ယိၤဒိၣ်ကီၢ်စဲၣ်ဒၣ်လဲာ်န့ၣ် အဝဲသ့ၣ်ဆှၢဝဲဒၣ်ကဘီယူၤဖဲအံၤလီၤ. အကဲဝဲဒၣ်န့ၣ် အဝဲသ့ၣ် အဝဲန့ၣ်ဒ်လဲၣ်န့ၣ် Toungoo အဝဲန့ၣ် air base အိၣ်ဖဲအံၤ အဝဲန့ၣ် ပတဲလၢန့ၣ် air force အိၣ်ဖဲအံၤ, အကဲ air force base အဝဲန့ၣ် တီအူ အဝဲန့ၣ် ပယီၤသုး အဝဲန့ၣ်ကလံၤသုး အဝဲၤလီၢ်ခိၣ်သ့ၣ်ဖဲအံၤ အကဲဝဲဒၣ်န့ၣ် တၢ်ဒုးတၢ်ယၤမ့ၢ်ကဲထီၣ်န့ၣ် မ့ၢ်လိၣ်ကဘီယူၤန့ၣ် အဝဲသ့ၣ်ဆှၢဖဲအံၤလီၤ. လၢ ယတဲ video clip အိၣ်တ clip ဘၣ်ဃးလၢ အဝဲဒၣ် စကီမီလ့နီၤ အဝဲသ့ၣ်န့ၣ် အအိၣ်လၢတီအူနီၤ အဝဲသ့ၣ်ဂုၤထီၣ်ခံ ဆူန့ၣ်တပၤနီၤ အဝဲ ဝ့ၢ်စးထီၣ်ဟးဖဲဝ့ၢ်ဒီး အဝဲသ့ၣ်က့ၤထီၣ်န့ၣ် က့ၤထီၣ်ဆူဖဲလဲၣ်လိၣ်လဲၣ် တၢ်ဒုးကဲထီၣ်န့ၣ် ကဲစကီမီလ့လၢအကဲဝဲဒၣ် KNDO ခိၣ်လၢ ပတဲလၢ အ့စ့ကတီၢ်န့ၣ်န့ၣ် အဝဲတၢ်ဒုးကဲထီၣ်လၢ 7 မံလးမး, အကဲလၢ 7 မံလးန့ၣ် အိၣ်ဖဲအံၤန့ၣ်လီၤန့ၣ် အဝဲ ကၢ်သိးလၢတၢ်စံၣ်စိၤတဲစိၤတၢ်ပာ်ဖျါပူၤန့ၣ် အဝဲလီၤလၢတၢ်ဒုးဖဲအံၤမး. ဖဲမ့ၢ်န့ၣ် အဝဲသ့ၣ်အိၣ်ဖဲန့ၣ် ပကတဲဒ်မးလၢ တီအူန့ၣ် အဝဲသ့ၣ်အိၣ်တသ့ဘၣ် ဂုၤထီၣ်ခံဒီး အဝဲသ့ၣ်ခိးခါကစၢၢ်ကဆိးဝဲနီၤ ဖဲ 7 မံလးနီၤ, တၢ်ဒုးဖဲန့ၣ် ယတဲ video အိၣ်တ clip ဘၣ်ဃးဒီးအဝဲန့ၣ် လၢထံနိသဝီတၢ်ကွဲးပာ်ဝဲဒီးတၢ်ကွဲးကအိၣ်တဘျုးခါညါဘၣ်ဃးလၢတၢ်ဂ့ၢ်တခါနီၤ အဝဲ ဖဲန့ၣ်လၢညါခါတဘျီခါဖဲ 7 မံလးန့ၣ် ပယီၤသံဒီဒူၣ်ယံၤမး ပယီၤသုးဖိသ့ၣ်သံ ကဲ ပကက့ၤကွၢ်ဒီးဆူအံၤနီၤန့ၣ် ပကတဲလၢ သုးက့ 5 န့ၣ် တၢ်အိၣ်သးကန့ၣ်ဘျီ သုးက့ 2 န့ၣ် ကဘီယူၤက့အိၣ်ယါန့ၣ်နီၤ ဒီးလၢသုးကလၢၤဒီးသုးက့ 2 ဒီး ပတတဲလၢၤဘၣ် ပသ့ၣ်ညါတလၢၤဘၣ် ပကကွၢ်စးလၢ ပကကွၢ်လၢ အဝဲ ကီၢ်ကရ့ၣ်ဒီး က့ၤလီၤလၢန့ၣ်တပၤတထံၣ်ဒီးလၢပတဲသ့ၣ်မဟါကတဝီလံ ဘၣ်သုးက့ 6 ဒီးသုးက့ 7 အဆၢန့ၣ် မ့ၢ်သုးက့ 7 သုးကလၢၤဒီးပတတဲလၢၤဘၣ် ပကကွၢ်စးလၢတၢ်ဒုးကဲထီၣ်သးခဲခါအံၤအိၣ်သးန့ၣ် အမၤသးဒ်လဲၣ်ဃီလဲၣ်လၢ နသးတဲပျးဝဲဒၣ် တၢ်ဒုးတၢ်ယၤခဲအံၤန့ၣ် ကဲဝဲဒၣ် ပတဲလၢ ကီၢ်သူလ့ၤသုးမုၢ်ဒိၣ်ဒီးအဝဲန့ၣ် ပတဲလၢန့ၣ် PDF သ့ၣ်တဖၣ်န့ၣ်မး အဝဲသ့ၣ်ပာ်ဖှိၣ်ထီၣ်သးန့ၣ် အဝဲထီၣ်ခးဝဲဒၣ် ဖဲကီၢ်ကရ့ၣ်ဟီၣ်ကဝီၤန့ၣ် ခးဝဲဒၣ်တၢ်လီၢ် တၢ်တီၤထီၣ်ခးတမ့ၢ်ဘၣ် အဝဲန့ၣ် အဝဲခးဝဲဒၣ်ကးက့တဖၣ်ဘျီန့ၣ် အဝဲပံးဝဲကျဲမး တၢ်လီၢ်သၢတီၤ ပသ့ၣ်ညါလၢ စကခ 12 အဝဲန့ၣ် ဒုးယၤရဲၣ်ကျဲၤ ဝဲၤလီၢ်ခိၣ်သ့ၣ် 12 အဝဲန့ၣ်အိၣ်ဖဲအံၤမး အကဲပမ့ၢ်အတၢ်သူၣ်ထီၣ်တဖျၢၣ်န့ၣ် မ့ၢ်ထုးဒိၣ်ထီၣ်န့ၣ် အကဲဝဲအတၢ်သူၣ်ထီၣ်န့ၣ် တၢ်သူၣ်ထီၣ်တဖျၢၣ်အံၤ အဝဲန့ၣ် ပလဲၤအိၣ်တတုၤတဘျီ သုးခိၣ်ကျၢၢ်ဖိတဂၤ အဝဲပၢဆှၢဝဲဒၣ်ဒုးယၤဖဲ အဝဲကညီကီၢ်စဲၣ်ဟီၣ်ကဝီၤဖဲအံၤ အဝဲန့ၣ် ပကိးလၢ စကခ မး အကဲ စကခ န့ၣ် အကဲဝဲဒုးယၤရဲၣ်ကျဲၤ ဘျီန့ၣ်န့ၣ် အဃၢန့ၣ် သုးရ့ၣ်အိၣ်ဝဲခံဘ့ၣ် 231 ဘ့ၣ် 231 ဘ့ၣ် လၢဝဲကီၢ်ကရ့ၣ်အဝ့ၢ်ချၢ ဘ့ၣ် မ့ၢ် အကဲဝဲန့ၣ်န့ၣ် အဝဲန့ၣ် ပတဲလဲၣ် လၢကီၢ်သူလ့ၤခးလဲၤဝဲခးအီၤန့ၣ် အဝဲန့ၣ် ခးဝဲဒၣ်ဒီး drone တကးဒံးဘၣ်န့ၣ် ဖဲအံၤန့ၣ် အဝဲသ့ၣ်အစခါဖးဒိၣ်လၢ အကးက့န့ၣ်အိၣ်တဖျၢၣ် အကဲဖဲလဲၤဝါန့ၣ် အကဲလဲၤဝါန့ၣ် ဖဲအိၣ်တဖျၢၣ် လၢညါန့ၣ် သုးခိၣ်ကျၢၢ် အဝဲန့ၣ် Johnny အတဲ ပတဲအဂ့ၢ်အခါန့ၣ် ပၣ်ဃုာ်လံမး လဲၤဝါ သုးခိၣ်တဂၤန့ၣ် အဝဲအတၢ်ယံမူအိၣ်ဖဲတဂၤန့ၣ် အပျဲအိၣ်မး ကဲနထုးအံၣ်လီၤဒ်ဒီးအဝဲန့ၣ် အကဲဟဲက့ၤထီၣ်လၢန့ၣ် ခီပညီန့ၣ်လၢ အဝဲသ့ၣ်အိၣ်လၢန့ၣ် ဒ်သိးဟဲထီၣ်လၢ အဝဲ ပကတဲလၢ သ့ၣ်ငါယံၤနီၤ သုတန့ၢ်လၢၤတဂ့ၤန့ၣ် မတၤသ့ၣ်န့ၣ် ပှၤပ့ၤကျဲ ဒီးပှၤခးဖဲထံလီၤဆူသ့ၣ်ဖဲကီၢ်ကရ့ၣ်ပှၤပ့ၤန့ၣ် လၢအသုးလၢအအိၣ်လၢ အဝဲပကတဲဒ်မးလၢ နဘူး လၢတနံၤဆါတဖၣ်န့ၣ် အဟဲလီၤမၤစၢၤဝဲသ့ၣ်အိၣ်ယၤဖဲန့ၣ် အကဲဝဲဟဲမၤစၢၤအိၣ် ဘၣ်မနုၤလဲၣ်န့ၣ် အဝဲ ကီၢ်ကရ့ၣ်အဝ့ၢ်ခၢၣ်သးန့ၣ် အိၣ်ပၠးဒီး အဝဲန့ၣ် သုးရ့ၣ်တရ့ၣ်ဒံး အဝဲန့ၣ်လၢတနံၤဆါန့ၣ် သုးရ့ၣ်အိၣ်ဝဲဒၣ်သၢရ့ၣ် 547, 548 ဒီး 549 မ့ၢ်တဲန့ၣ် အတၢ်လီၢ်အသုးရ့ၣ်အိၣ်ဖဲ အသုးရ့ၣ်အိၣ်ဖဲတဘ့ၣ်နီၤ ဖဲအံၤန့ၣ်တဘ့ၣ် ဒီးန့ၣ် အဝဲန့ၣ် အိၣ်ဝဲဒၣ်လၢ အဖီခိၣ်လ့ၣ် လၢအဖီခိၣ်တဘ့ၣ် အအံၤအိၣ်ဖဲတဘ့ၣ် ဝံၤလီၤန့ၣ် အိၣ်ကဒါလၢ တဘ့ၣ်နီၤ အကဲသုးရ့ၣ်အိၣ်ဖဲသၢဘ့ၣ်မး 547, 506, 508, 509 မး အကဲဝဲဒၣ်အိၣ်ဝဲဒၣ်သၢဘ့ၣ် ဒီးလၢကီၢ်ကရ့ၣ်အဝ့ၢ်ပူၤန့ၣ် သုးရ့ၣ်အိၣ်တဘ့ၣ်ဒံး အဝဲန့ၣ်သုးရ့ၣ်လၢအခီၣ်ဝ့ၢ်န့ၣ် အဝဲသုးရ့ၣ် 77 အဝဲန့ၣ် 97 ကီၢ်ကရ့ၣ်ဝ့ၢ်ပူၤန့ၣ် အကဲတၢ်တခါအံၤသ့ၣ်ပှၤလဲၤခးအီၤက့ၤ အကဲလီၤစကဲပှၤခးအီၤက့ၤ အကဲဝဲန့ၣ်န့ၣ် ဝံၤလီၤန့ၣ် လၢကြုၢ်တုအဝ့ၢ်န့ၣ် သုးရ့ၣ်အိၣ်ခံဘ့ၣ်က့ၤ အဝဲလၢအအိၣ်ခိးဝဲန့ၣ်ဂၤဒၣ်လၢ အဝဲန့ၣ် ကြုၢ်တုဝ့ၢ်န့ၣ် ကြုၢ်တုဝ့ၢ်န့ၣ် အိၣ်လၢမဲာ်ညါတစဲးဖိဒၣ်, အဝဲသုးရ့ၣ်ခံဘ့ၣ် 545, 546, 545 အိၣ်လၢ 546 လၢအပာ်လၢပာ်နီၤ, သုးရ့ၣ်ဖဲတဘ့ၣ် ဒီးလၢအဖီခိၣ်တဘ့ၣ်လံ, အဃိန့ၣ်လံ, အဃိန့ၣ် အကဲဝဲဒၣ်န့ၣ် နသံကွၢ်လၢဝဲကီးကရံးဟီၣ်ကဝီၤဒီးကြုၢ်တုၤဟီၣ်ကဝီၤန့ၣ် သုးရ့ၣ်တဖၣ်န့ၣ် ပမ့ၢ်တဲတတီၢ်န့ၣ်န့ၣ် သုးရ့ၣ်အိၣ်ဝဲဒၣ် အဝဲန့ၣ် လွံၢ်ဘ့ၣ် ယဲၢ်ဘ့ၣ် ဃုဘ့ၣ် နွံဘ့ၣ် ဃိးဘ့ၣ် သုးရ့ၣ်ဃိးဘ့ၣ်မးဖဲန့ၣ်, အမ့ၢ်နာ်က့ စကခ 12 ဒုးယၤရဲၣ်ကျဲၤ အဝဲန့ၣ် ဒုးယၤရဲၣ်ကျဲၤဝဲၤလီၢ်ခိၣ်သ့ၣ် 12 အဖီလာ်န့ၣ် သုးရ့ၣ်အိၣ်အဘ့ၣ် 10 ညါမး ခဲလၢာ်န့ၣ် ခဲခဲအံၤန့ၣ် အဝဲသ့ၣ်အံၤန့ၣ် ခီဖျိလၢပကတဲသ့မးလၢ အဘၣ်ယိၣ်ဝဲဒၣ်လၢ ပှၤကလဲၤဒုးအဝဲသ့ၣ်အဃိန့ၣ် လၢအဝဲသ့ၣ်အတၢ်ကတီၤပာ်သးန့ၣ် အဝဲသ့ၣ်ကတီၤသးဖဲ ကၠဲန့ၣ် အဝဲသ့ၣ်က့ၤ ဖဲကၠဲတဒါနီၤ ဖဲပကတဲဖဲအံၤလီၤဒ်န့ၣ် လၢဖးအါအဝ့ၢ်ပူၤမး အဝဲသ့ၣ်တၢ်ဘၣ်ယိၣ်ဘၣ်ဘှီဒီးသုးရ့ၣ် 22 သ့ၣ် မ့ၢ်ဘၣ်တၢ်မၤ 22 သ့ၣ်န့ၣ် အတၢ်အိၣ်သးဆီလီၤဝဲ အတၢ်မၤအိၣ်က့ၤသးယါလီၤလၢဖးအါအဝ့ၢ်ပူၤန့ၣ် အဝဲနီၢ်နီၢ်န့ၣ် အဝဲသ့ၣ်န့ၣ် ဒ်သိးကန့ၢ်က့ၤဝဲဟီၣ်ကဝီၤဝဲန့ၣ် အဝဲသ့ၣ်ဆှၢထီၣ်ဝဲတၢ်မၤန့ၢ်န့ၢ်, လီၤန့ၣ် နာ်က့ ပတဲ တၢ်မၤန့ၢ်န့ၢ်န့ၣ် လၢဖးအါန့ၣ် တုၤဂီၤတဘျီ တၢ်မၤန့ၢ်န့ၢ် အကဲတၢ်မၤန့ၢ်န့ၢ်အါန့ၣ် ဆီလီၤသးလၢဖးအါမး, ကီၢ်သူလ့ၤဟီၣ်ကဝီၤန့ၣ် တၢ်မၤဝဲန့ၣ် ဟူးဂဲၤသၢဘ့ၣ်မး, တၢ်မၤန့ၢ်န့ၢ်ဖဲအိၣ်တဘ့ၣ်, လီၤန့ၣ် တၢ်ဝဲန့ၣ်အိၣ်လၢဖးအါ, လီၤတၢ်မၤလ့လ့န့ၣ် အိၣ်တဘ့ၣ် ဖဲပကွဲးနီၣ်ခါ နမ့ၢ်က့ၤကွၢ်လၢသထိၣ်န့ၣ် တၢ်မၤလ့လ့အီၤလၢသထိၣ်မး သထိၣ်န့ၣ် အဝဲ တၢ်မၤလ့လ့ အန့ၢ်န့ၢ်အိၣ်ဖဲအံၤလ့လ့န့ၣ် အိၣ်လၢသထိၣ်တဘ့ၣ်, လီၤတၢ်မၤခိၣ်ခိၣ်အိၣ်လၢပကိတဘ့ၣ်မး, အဝဲကီၢ်သူလ့ၤဟီၣ်ကဝီၤန့ၣ် တၢ်မၤအိၣ်ဝဲဒၣ် သထိၣ်အဘူးဒီးဒူယ့စ့ၣ်သဝီအံၤန့ၣ် အကဲတၢ်မၤလ့လ့ဟီၣ်ကဝီၤနီၤ, အကဲဝဲန့ၣ် လၢဝဲန့ၣ် တၢ်လၢသုးက့တၢဟီၣ်ကဝီၤ, ဝဲန့ၣ် မ့ၢ်ကလၢနမၤန့ၢ်န့ၢ်အိၣ်လၢဖးအါန့ၣ် အဝဲဒၣ်လၢသုးက့နွံဟီၣ်ကဝီၤ အိၣ်လၢသုးက့တၢဟီၣ်ကဝီၤ ဘၣ်ဆၣ်သနာ်က့ မ့မ့ၢ်လၢပယီၤတၢ်ပာ်ပနီၣ်န့ၣ် ပာ်န့ၣ်လီၤဂာ်ကဲသိးလၢမိၢ်ပံနဲၣ် အိၣ်လၢမိၢ်ပံနဲၣ်ပူၤမး, အကဲ တၢ်တခါအံၤန့ၣ် တၢ်မၤ 22 အိၣ်တီတီဝဲဖးအဝ့ၢ်ခၢၣ်သးဘၣ် နမ့ၢ်ထံၣ်သိထီၣ်န့ၣ် ကဲ မ့ၢ်ဒ်န့ၣ်န့ၣ် ပဟဲကွၢ်က့ၤလၢ အဝဲသုးက့ဃုဒ်သိးပှၤတဂၤန့ၣ် သံကွၢ်အသိးန့ၣ် ကဲတဲသုးက့ဃုဟီၣ်ကဝီၤန့ၣ် သုးက့ဃုအီၤဒီး တၢ်အိၣ်သးလီၤလီၤဆဲးအီၤဒ်န့ၣ် ပဟဲက့ၤကွၢ်န့ၣ်ဒုး အိၣ်သးကဲလီၤ ပကျဲမုၢ်ဝါလၢနပၢ်ပတဲဝံၤတဝီလံ ပကွၢ်စးကျဲမုၢ်လၢ အဆၢခိၣ်တပၤန့ၣ် ပကကွၢ်စးဝဲလၢဖဲ ပကတဲလၢ ကီးကရံးအဆၢခိၣ်တပၤန့ၣ် ကဲနကွၢ်ပၠးဒၣ်တၢ်အိၣ်သးကဲကဲဟီလဲၣ် ကီးကရံးဆူမြဝတီန့ၣ် ကီးကရံးဆူမြဝတီဆူ အကလီလၢသ့ၣ်ဘီဘိလၢဖလူအတပၤလၢ ကွၢ်စးဝဲ တၢ်စကီသ့ၣ်အဖျၢၣ်ဒီး ပှၤထီၣ်န့ၢ်ဆံးအါလံလဲၣ် ဘူးကလၢာ်လံ စးထီၣ်ဖဲကျဲတြၢ်ယဆူတုၤလီၤလၢ သ့ၣ်ဃာ်လီၤတီၢ်န့ၣ် သ့ၣ်ညါညီနီၢ်န့ၣ်ဒ် ကဲပယီၤစခါတအိၣ်နီတဖျၢၣ်လၢၤဘၣ် ပှၤထီၣ်န့ၢ်လဲၣ်လံ အကဲဝဲဒၣ်ဘၣ်မနုၤလဲၣ်န့ၣ် ဖဲမ့ၢ် ဝဲသ့ၣ်ညါညီနီၢ်န့ၣ် သုးရ့ၣ်အိၣ်သၢဘ့ၣ်ဒီး ဗျူဟာ တဖျၢၣ်မ့ၢ်ဧါ ဗျူဟာ အဝဲဒုးယၤရဲၣ်ကျဲၤဝဲၤလီၢ်ခိၣ်သ့ၣ်န့ၣ် ပှၤထီၣ်န့ၢ်လံ အဝဲန့ၣ် အသုးရ့ၣ်အိၣ်သၢဘ့ၣ်န့ၣ် ပတဲလဲၣ်န့ၣ် အိၣ်ဝဲဖဲဟီၣ်ကဝီၤဖဲလီၤ အဝဲန့ၣ် 355, 356, 357 န့ၣ် အကဲပှၤထီၣ်န့ၢ်လၢာ်လံ အဝဲအံၤ 355, 356, 357 န့ၣ် ပှၤထီၣ်န့ၢ်လံ အဝဲအိၣ်ဝဲဒၣ်လၢမြဝတီအဝ့ၢ်ချၢဝဲ 275 တဖျၢၣ်ဂ့ၤလီၤ အကဲဝဲ 275 န့ၣ် နီၢ်ကံလံ ဝဲ BGF ဟဲက့ၤကိးအဃိန့ၣ်ဒီး အဝဲသ့ၣ်အိၣ်ဝဲမး အကဲပမ့ၢ်တဲလၢသုးက့ဃုဟီၣ်ကဝီၤဖဲတၢ်လီၢ်အံၤဒီး အကဲသုးရ့ၣ်တအိၣ်နီတဘ့ၣ်လၢၤ အံၤက့ၤနကွၢ်အံၤန့ၣ် အဝဲသ့ၣ်အကိးဝဲလၢပဟိက့န့ၣ် ဝဲခးဒံးအီၤန့ၣ် ဝီသ့ၣ်မနုၤသ့ၣ်ဖဲအံၤ အက့ၤထုးထီၣ်နီၣ်တယၢ်ဖဲတၢ်လီၢ်ဝဲအံၤလီၤ မ့ၢ်ဘၣ်တဲလၢ ဗိုလ်ချစ်သူ ဒီး နိုင်မောင်ဇော် ကောင်းမှုနီၤ တဂၤန့ၣ် အကဲဝဲ အဝဲဒ်န့ၣ် ကဲအဃိန့ၣ် ဖဲန့ၣ် ပဟဲကွၢ်လၢသုးက့ဃုဒီးဆူန့ၣ်န့ၣ် ပကကွၢ်စးဝဲဟဲက့ၤထီၣ်န့ၣ် အဝဲဟဲက့ၤထီၣ်လၢဖဲလ့က့ၢ်ကီး ပကွၢ်စးဒ်ဝဲ ပသူထီၣ်ပှၤဝ့ၢ်သီ လ့က့ၢ်ကီးတအိၣ်လၢၤဘၣ်မ့ၢ်ဧါ ဖဲန့ၣ်ဒီး အိၣ်စွဲဒီးကိးဝဲသ့ၣ်ကိးထီၣ်န့ၢ်လၢာ်ဒ်မ့ၢ်ဧါ လၢကွၢ်စးလၢန့ၣ် အကဲဝဲ ဖဲလၢညါခါလ့က့ၢ်ကီးန့ၣ် လ့က့ၢ်ကီးဟီၣ်ကဝီၤန့ၣ်ဒီး အကဲဝဲဒၣ် ပှၤလၢအမၤဝဲတၢ်ဂ့ၢ်ကီဒိၣ်ကတၢၢ်န့ၣ် ဝဲန့ၣ် ကျိဖးဒိၣ်အတၢ်လီၢ်တခါမး ကိးဝဲဒၣ်လၢစွဲဒီးကိး လၢညါခါကီၢ်သူလ့ၤကၠိဘၣ်ကိးဝဲဒၣ်လၢအမၠးကိးဂၤမနုၤလဲၣ် အဝဲအဃိန့ၣ် အဝဲ အဖဲန့ၣ် ဝဲန့ၣ် သုးခိၣ်ဒးဘီဒီး PDF သုးသ့ၣ်တဖၣ်ထီၣ်န့ၢ်ဂ့ၤမး အကဲဝဲတၢ်လီၢ်ဝဲ ကဲထီၣ်န့ၢ်လံအဃိန့ၣ် ဟဲက့ၤကွၢ်ဒီးဖဲန့ၣ်တအိၣ်လၢၤဘၣ်ဒီး လၢဖလူမး ကွၢ်စးဖလူ ဖလူန့ၣ်လီၤလံဒီး လၢညါဖလူ ဖလူစခါန့ၣ် တအိၣ်လၢၤဘၣ် ကဲဝဲထီၣ်န့ၢ်လံ က့ လဲၤသ့ၣ်ဘီဘိစခါဒီး ကဲဖလူန့ၣ်အိၣ် ကဲက့ၤလီၤလၢသ့ၣ်ဘီဘိဒီး သ့ၣ်ဘီဘိန့ၣ် အမၤသးယဲလဲၣ် သ့ၣ်ဘီဘိန့ၣ်ဖး လၢကၠီၤခဲလၢဖိတၢ်န့ၣ် လၢသ့ၣ်ဘီဘိန့ၣ် ကဲသ့ၣ်ဘီဘိန့ၣ် ခဲခါန့ၣ် ပသ့ၣ်ညါလၢအိၣ်လၢ DKBA သ့ၣ်ဖဲကၠီၤခဲလၢ DKBA အိၣ်အဃိန့ၣ် ဖဲသ့ၣ်ဘီဘိန့ၣ် အစခါန့ၣ် တအိၣ်လၢၤဘၣ်ခဲအံၤ ပသ့ၣ်ညါလၢ ဖဲလီၢ်ခံပှၤထီၣ်န့ၢ်လံနီၤ အဝဲ သ့ၣ်ဘီဘိစခါ သ့ၣ်ဘီဘိစခါလီၤလံဒီး ဖဲပကက့ၤကွၢ်ဆူညါန့ၣ် ပမ့ၢ်က့ၤကွၢ်လၢတၢ်အိၣ်သးတခါအဖီခိၣ်န့ၣ် အဝဲသ့ၣ်န့ၣ်မ့ၢ်ဆှၢတၢ်အီၣ်လၢ ဟဲက့ၤထီၣ်ဆူအံၤတပၤလၢဝီၤလ့ၤမ့ၢ်ဂ့ၤ လၢကနဲလ့ၤမ့ၢ်ဂ့ၤန့ၣ် ပအဲၣ်ဒိးတဲန့ၣ် အဘၣ်ဟဲဝဲကျဲတဘိလီၤအဃိန့ၣ် ပသ့ၣ်ညါလၢအဝဲသ့ၣ်န့ၣ် အမူဒံး ဘၣ်ဆၣ်ကျဲလၢနဟီန့ၣ် အစခါန့ၣ်အိၣ်လီၤန့ၣ် အမ့ၢ်အမူဒ်လဲၣ်န့ၣ် ပတသ့ၣ်ညါဘၣ်. ဘၣ်သ့ၣ်သ့ၣ် ပှၤဖီၣ်စုကဝဲၤတနီၤနီၤမ့ၢ်မၤစၢၤအီၤလၢတၢ်ကူၣ်သ့ ပတသ့ၣ်ညါအဃိန့ၣ် ပကွၢ်စၢ်ဖဲ အိၣ်ကရ့ၣ်ထၣ်န့ၣ် ဖဲတချုးတူၢ်ဝီလံ အိၣ်ကရ့ၣ်ထၣ်ဖဲ တၢ်က့ၤနၢ် တၢ်တလိၣ်အံၤန့ၣ် ဘၣ်ယၤအစခါအိၣ်တဖျၢၣ်ဖဲန့ၣ် ဖဲအိၣ်ကရ့ၣ်ထၣ်န့ၣ်လီၤ. အိၣ်ကရ့ၣ်ထၣ်သဝီ ဖဲန့ၣ် ပယီၤစခါအိၣ်တဖျၢၣ်ဒံးလၢညါ အဝဲ သုးကီၢ်စံးဝါသ့ၣ်လဲၤထီၣ်တဘီ ထီၣ်ဝဲတန့ၢ်ဘၣ်နီၤ. အစခါန့ၣ်အိၣ်ဖဲန့ၣ်န့ၣ် ထီၣ်ဝဲတန့ၢ်ဘၣ်. အဃိန့ၣ် အိၣ်ကရ့ၣ်ထၣ်သဝီန့ၣ် ဖဲန့ၣ်မ့ၢ်တဲန့ၣ် လၢန့ၣ်အဆၢတဲာ်လံ. ဘၣ်ဆၣ်သနာ်က့န့ၣ်ဒုး ယဆိကမိၣ်စခါန့ၣ် ကဘၣ်ဖဲအကွဲးလီၤဝဲတလိၣ်န့ၣ် အိၣ်ကရ့ၣ်ထၣ်နီၤ. မ့ၢ်တၢ်မနုၤဖဲန့ၣ်ဘၣ်. အကဲ အစခါန့ၣ်အိၣ်ဖဲန့ၣ်နီၤ. အကဲ ခဲခဲအံၤန့ၣ် ပကတဲဒ်မး အစခါဖျၢၣ်န့ၣ်အိၣ်ဒံးနီၤ. အကဲပှၤလဲၤထီၣ်တန့ၢ်ဘၣ် ဖဲဒ်အစခါ ဖဲ အိၣ်ကရ့ၣ်ထၣ်စခါန့ၣ် တၢ်ဖျၢၣ်အံၤ ဖဲ helicopter ကၠီၣ်လီၤလီၤ ဖဲက့ၤမဟါန့ၣ် ပလ့ၣ်လိၤန့ၣ် အဘၣ်ဖဲအကပၤတစဲးမး ပှၤဟဲဆီလီၤတက့ၤအိၣ်ဖဲအဝဲသ့ၣ် ဖဲမ့ၢ်လ့ၣ်လိၤအိၣ်လၢပယီၤက့ၤတဖျၢၣ် ပအဲၣ်ဒိးတဲစခါဖျၢၣ်န့ၣ် အမူဒံး ဘၣ်ဆၣ်သနာ်က့ အလဲၤန့ၢ်တၢ်အီၣ်ကျဲဒ်လဲၣ် မ့မ့ၢ်လၢအကစၢ်အသုးဒုး ဆှၢတန့ၢ်ဘၣ် ဘၣ်ဆၣ်ယဆိကမိၣ်ဒုးကဘၣ်လၢတၢ်ကဘၣ်မၤစၢၤအီၤတနီၤနီၤ ဒီးဟဲက့ၤထီၣ်လၢ ဟဲက့ၤထီၣ်ဖဲလီၤန့ၣ် အိၣ်ဂ့ၤလၢကနဲလ့လီၤ. ဟဲထီၣ်န့ၣ် ဖဲဝီၤလ့ၤမ့ၢ် လၢကနဲလ့န့ၣ် ဘၣ်စခါဖျၢၣ်န့ၣ် ကွၢ်စး စခါဖးဒိၣ်ဖျၢၣ်မး ကနဲလ့န့ၣ် တၢ်လီၢ်သ့ၣ် အဝဲသ့ၣ်စခါသ့ၣ်တဖၣ်န့ၣ် မ့တမ့ၢ်လၢ အပှ့ၤဝဲဒၣ်လၢယိၤကီၢ်ဘၣ်ဒီး ယဆိကမိၣ်သးအမူတညီကဲဆီအံၤဘၣ် ကဘၣ်မၤစၢၤအီၤ မ့ၢ်အကစၢ်ဒၣ်ဝဲ ကဘၣ်ဟ့ၣ်ခူသူၣ်လီၤသးလါလဲ ကဘၣ်အိၣ်မူဝဲ ဖဲကနးအံၤ internet ဃၢတကဲးန့ၣ် အဝဲသ့ၣ်ဒၣ်ဝဲကတၢၢ်ပူၤဒံးတ့ၢ်နီၤ ကဲဝဲ ကဲန့ၣ်လ့ ကနဲလ့နီၤ အဝဲကနဲလ့စခါန့ၣ်နီၤ အိၣ်ဒံး ဘၣ်ယၤဝဲလဲၤထီၣ်တန့ၢ်ဘၣ် ဘၣ် KTLA လဲၤထီၣ်တဝီန့ၣ် လဲၤထီၣ်တန့ၢ်ဘၣ် ယတၢ်သ့ၣ်ညါ ဝဲကနဲလ့စခါမး ထီၣ်တန့ၢ်ဘၣ် ဝံၤလီၤဒုး ကဲဖဲဖဲန့ၣ် လီၢ်ခံန့ၣ် ပကက့ၤကွၢ်က့ၤဝဲစးက့ၤလီၤဒီးလူ က့ၤကွၢ်စး လၢဆူကလံန့ၣ် ဆူကလံဒီး ဆူကလံန့ၣ် ပှၤထီၣ်န့ၢ်ဒံး လီၤ ထီၣ်န့ၢ်လံ ကဲဝဲဒၣ်အစခါလၢ အဝဲန့ၣ်မး ဆူကလံန့ၣ် ထီၣ်န့ၢ်လံ နက့ၤထီၣ် နက့ၤဆီၣ်ဒီးယၤဒံး ဘၣ် ဘၣ်နမံၤ ဆူကလံန့ၣ် အဝဲန့ၣ်ဆူကလံ ဆူကလံစခါ အဝဲပှၤထီၣ်န့ၢ်လံနီၤ ဝံၤလီၤန့ၣ် နမ့ၢ်က့ၤလၢကီၢ်ဆၢန့ၣ် လၢထံကပျၢၤ KNDO န့ၣ်ထီၣ်န့ၢ်နီၤ ဖဲ ပက့ၤကွၢ်စးဖဲဖဲန့ၣ် အိၣ်ဒံးဝဲဒၣ်လၢ လၢထံကပျၢၤန့ၣ် မ့ၢ်အစခါတဖျၢၣ်ဝဲလဲၤထီၣ်တန့ၢ်ဘၣ်ယံၤဘၣ်န့ၣ် တၢ်ပတမၤတၢ်ဆဲးကျိးလီၤတံၢ်လီၤဆဲးယါန့ၣ် အိၣ်ပတဲဘံၣ်မဲာ်ဘၣ်သ့တဘၣ်ဘၣ်သ့နာ်က့ ပသ့ၣ်ညါလၢ အစခါတအိၣ်န့ၣ်မး လၢအစခါလၢအဂၤန့ၣ် ကအိၣ်ဒံးသ့ၣ်ညါ ပသ့ၣ်ညါဖျၢၣ်နာ်က့ စခါဖဲအိၣ်တဖျၢၣ်လီၤ ထံကပျၢၤဖဲ ဖဲထံကပျၢၤစခါဝံၤန့ၣ် ပက့ၤကွၢ်န့ၣ် ပမ့ၢ်က့ၤကွၢ်ဖဲဖဲန့ၣ်ဒီး ပကတဲလၢ သုးက့ဃု လၢကီၢ်ဆၢလံတပၤ ဒီးပက့ၤကွၢ်အံၤ နက့ၤထုးလီၤဝဲလူဃိၣ်သၢဖျၢၣ်တပၤန့ၣ်မးလီၤယဲလဲၣ် လၢ ကၠိဒိ ကၠိဒိ ကၠိဒိလီၤန့ၣ် လၢမ့ၢ်လၢ ကၠဲးဒိ ကၠဲးဒိဖဲန့ၣ် လၢကၠဲးဒိ ကၠဲးဒိ ဒုးအဂီၤဖဲတဖျၢၣ်န့ၣ် လၢကၠဲးဒိ ပှၤထီၣ်န့ၢ်လံက့ၤန့ၣ် အဝဲသုးက့ဃုဟီၣ်ကဝီၤလီၤ လၢကၠဲးဒိ အကဲဝဲဒၣ် သုးကလၢၤ အဝဲပကတဲလၢ ဒုးယၤရဲၣ်ကျဲၤ အဝဲလီၢ်ခိၣ်သ့ၣ် ပှၤထီၣ်န့ၢ်လံမး ကဲဝဲဒၣ်ခါအံၤန့ၣ် အကဲတၢ်သူၣ်ထီၣ်တစှၤဘၣ် အကဲစခါဖးဒိၣ်မး အကဲဝဲ ဒုးယၤရဲၣ်ကျဲၤဝဲန့ၣ် ဝဲလီၢ်ခိၣ်သ့ၣ်ယဲမး စခါတဖျၢၣ်အံၤလၢ ပဒိၣ်ထီၣ်သီလံၤလံၤအိၣ်ဖဲဖဲလီၤ တုၤခဲခါန့ၣ် အဝဲ တၢ်သူၣ်ထီၣ်က့ၢ်ဂီၤတအိၣ်ဒံးန့ၣ် ဘၣ်ယၤပှၤဖီၣ်ပှၤတီၢ် နမ့ၢ်က့ၤလီၤလၢလၢ်လၢ်န့ၣ် တုၤလီၤလၢကၠဲးစ့ၣ်ကံ နက့ၤတုၤလၢကီၢ်ကရဲးယလီၤလၢကစၢၢ်ချၢ မ့ၢ်န့ၣ်ပှၤလ့လိာ်အိၣ်လၢ ကၠဲးစ့ၣ်ကံဘၣ်လၢတၢ်ဒုးန့ၣ် အဝဲကဲထီၣ်န့ၣ်မးမးလီၤ ကတဲတၢ်လီၢ်တဖၣ်န့ၣ် အကဲဝဲကံကၢ်န့ၣ် ဒီးက့ၤဝဲစးဝဲလၢဃိၣ်သၢဖျၢၣ်န့ၣ် အဝဲဒၣ် မၤသးယါလဲၣ် ဖယါသီစူ ဖယါသီစူန့ၣ် ဖဲန့ၣ်အစခါတဖျၢၣ်ဒံး ပယီၤစခါဘၣ်တအိၣ်ယဲဘၣ် ဖဲတယံာ်တဘိအိၣ် DKBA ပသ့ၣ်ညါဘၣ်အသိး DKBA အဝါ မၤသကိးတၢ် တၢ်ကီနီၤ အကဲဝဲဒၣ် army ဝဲ အဝဲသ့ၣ်လၢဃိၣ်သၢဖျၢၣ်အဝဲန့ၣ် သုးကလၢၤ အဝဲအိၣ်ဝဲဒၣ်ကစုဒုဖိနီၤ လၢတၢ်ပျံၤတၢ်ဖုးပူၤတဟူးတဂဲၤဘၣ် အိၣ်နၢ်စူၤဝဲဒၣ်န့ၣ်နီၤ အဝဲဘၣ်နၤလၢ DKBA ဟီဒီး အဝဲသ့ၣ်န့ၣ် ပကတဲလၢ ဘၣ်အိၣ်တကိးအီၣ်တကိးပီတကိးန့ၣ် ဖီၣ်လီၤစုဒဲးန့ၣ် လၢတၢ်လီၢ်အဂၤဝဲတၢ်ဖီခိၣ်မး လၢတၢ် လၢန့ၣ် တၢ်တခါအိၣ်ဝဲ တၢ်ခါန့ၣ် တၢ်ခါန့ၣ် မါမး မါလၢ ခဲမဟါကပှၤကဘီယူၤဟဲခးဝဲဒၣ် ဟဲခးတၢ် မ့ၢ်အထံၣ် ပှဲၤဘ့ၣ်ပှဲၤဘျီညါလဲၣ် ဘၣ်ယၤတဲဘ့ၣ်ဘျီညါမး ခးမါကွၢ်စးဒ် အကဲတဘျီခါန့ၣ် ဖဲအံၤ အဖီခိၣ်ကဲ, ထုးထီၣ်လၢအဖီခိၣ်ကဲ, ဘုတၢ် အဝဲသုးက့ဃုအတၢ်ဟဲနုာ်တဘျီခါလၢ ပာ်ဝဲဒၣ်လၢကျိၣ်စ့ပူၤတဆူယံၤမး ဘၣ်ဃးတၢ်မၤမိုင်းန့ၣ် လၢပဒိၣ်ထီၣ်သီလၢညါခါ ပလဲၤလၢမိုင်းန့ၣ် ပလဲၤဝဲဒၣ်လၢ ပအိၣ်လၢမိုင်းပူၤန့ၣ် မိုင်းဖးဒိၣ်ပူၤ ပှၤမၤလၢန့ၣ်လီၤဒီး ပှၤဟဲခီလၢမဲၢ်ကစၢ်ကျိမးလၢခိၣ်သၢဖျၢၣ်န့ၣ် ခဲအံၤဘၣ်ယၤဖဲ မဲၢ်ကစၢ်န့ၣ် ပှၤမၤဝဲမိုင်းအါမး လၢဖီလာ် တၢ်အံၤ အဝဲလိၤလၢအမးနံၣ်မိုင်းသ့ၣ် အမးလံမိုင်းသ့ၣ်ပှၤ အကဲမဲၢ်ကစၢ်န့ၣ် အိၣ်လၢအဖီလာ်ဒံး အမံၤဝဲမဲၢ်ကစၢ် တၢ်တခါအံၤ တၢ်ဘျၢသဝီဘျၢတပြိၤနီၤ လၢအဝဲကစၢၢ်ဖဲပှၢ်ဖဲတဘ့ၣ်န့ၣ် ပှၤကိးလၢယီၢ်ကဒီမး ယီၢ်ကဒီပှၢ်လီၤန့ၣ် ကစၢၢ်ဖဲဘျၢပှၤကိးလၢ တောင်ပြို နမ့ၢ်အိၣ်လၢဝဲန့ၣ် အမးနံၣ်မိုင်း နဟဲထီၣ်လီၤန့ၣ် တုၤလၢဝဲမဲၢ်ကစၢ်န့ၣ် က့ၤဝဲနမ့ၢ်ဟဲခီဝဲ တောင်ပြို ကစၢၢ်မး မဲၢ်ကစၢ်အိၣ်လၢဝဲပၢ်န့ၣ် ဘၣ်သ့ၣ်သ့ၣ် မဲၢ်ကစၢ်သဝီန့ၣ်မး ကဲနီၢ်နီၢ် တၢ်လီၢ်တလီၢ်လၢညါခါန့ၣ် သဝီတအိၣ်ဘၣ် အိၣ်ဒၣ်ဝဲဆီလီၤ ကီၢ်သူလ့ၤ တဲလၢ အတၢ်ဘံၣ်တၢ်ဘၢလီၢ်နီၤ အခါဘျီဒီး တၢ်သူၣ်ထီၣ်သ့ၣ်တဖၣ်န့ၣ်အိၣ်ဒီး ပှၤတ့ထီၣ်ဒီးတိၤသ့ၣ်တဖၣ်သ့ၣ်နီၤ ပဝဲပဟးဖးက့ၤအနံၣ်လၢ 40, 30, 40 ဘျီ ပက့ၤတတုၤဘၣ်ဒီး ပတသ့ၣ်ညါတၢ်အိၣ်သးလၢၤဘၣ် နာ်က့ ပအဲၣ်ဒိးတဲန့ၣ် ဖဲဖဲန့ၣ်န့ၣ် ပှၤဟဲခးတကဘီယူၤနီၤ ဘၣ်ပှၤကွၢ်လီၤဟီၣ်ခိၣ် ပှၤထံၣ်လီၤဝဲတၢ်သူၣ်ထီၣ်သ့ၣ်တဖၣ် ပှၤဟဲခးလီၤဝဲဒၣ်သ့ၣ်တဖၣ်န့ၣ် အါမးစ့ၢ်ကီး အဝဲန့ၣ်မ့ၢ်ဝဲဒၣ် သုးက့ဃုဟီၣ်ကဝီၤတက့တခီဒီး မ့ၢ်က့ၤလီၤလၢကၠဲအံၤစ့ၣ်ကံၤသ့ၣ်မတၤသ့ၣ်န့ၣ် အဝဲန့ၣ်န့ၣ် တၢ်ဒုးန့ၣ်ကဲထီၣ်ဒီဒူၣ်န့ၣ်နီၤ ဖဲန့ၣ် ကၠဲအံၤစ့ၣ်ကံၤဘၣ် နသ့ၣ်ညါထွဲယၤဝဲဒၣ်ပယီၤ တၢ်ယ့မတၤလဲၣ်. ပယီၤတၢ်ယ့န့ၣ်ဒ်ပသ့ၣ်ညါ ကၠဲအံၤစ့ၣ်ကံၤန့ၣ်အိၣ်ခံဘ့ၣ်မး ကၠဲအံၤစ့ၣ်ကံၤန့ၣ် အဝဲန့ၣ် အဝဲပသ့ၣ်ညါလၢသုးရ့ၣ်အိၣ်ဝဲဒၣ် ခံဘ့ၣ် အဝဲဒၣ် အဝဲန့ၣ် 283 တဘ့ၣ် 284 မး 283 န့ၣ်အိၣ်လၢ သုံးတိုင် ဒီး 284 န့ၣ်အိၣ်လၢ ဝဘိကုန်း မး ကဲဝဲကိး နပတကွဲးနီၣ်ဃာ်ဘၣ်အဃိန့ၣ်ဒီး န့ၣ်တဘၣ် တၢ်ဒုးမ့ၢ်ကဲထီၣ်ဒိလၢ အဝဲ တလၢၤကီၢ်စဲၣ်မ့ၢ်ဂ့ၤ ဘၣ်ပှၤကညီလၢ ယ့သ့ၣ်မတၤမ့ၢ်ကဲထီၣ်ခဲလၢာ် ကဘီယူၤသ့ၣ်တဖၣ်န့ၣ် အဘၣ်ဟဲဒုးတၢ်ဟဲခးတၢ်န့ၣ် ကဘီယူၤန့ၣ် ကွၢ်စးဝဲလၢအဘူးဖဲန့ၣ်လၢ မှံဘံကဘီယူၤကွ့သ့ၣ် မ့ၢ်ဂ့ၤလၢ မ့ၢ်ဂ့ၤဒိးကဘီယူၤကွ့သ့ၣ်န့ၣ် အိၣ်ဖဲလဲၣ်ဒီး ကဘီယူၤသ့ၣ်တဖၣ်န့ၣ် အိၣ်လၢတီအူဟဲဧါ အိၣ်လၢမ့ၢ်ဂ့ၤဒိးဟဲဧါန့ၣ် သးတဲဝဲလၢကဘီယူၤသ့ၣ်သ့ၣ်ဒီး အကဲဝဲယကရှင်းပြမး အကဲသုး အဝဲကီၢ်သူလ့ၤဒီတဘ့ၣ်ဟီၣ်ကဝီၤအိၣ်န့ၣ်န့ၣ် အကဲဝဲဒၣ် ပၢဆှၢတၢ်သုး ဝဲသုးန့ၣ် ပကိးလၢသုးကီၢ်ခီန့ၣ် အိၣ်ဝဲခံခါ အကဲမ့ၢ်ကန့ၣ် နထုးဆံးလီၤကဲ အကဲအိၣ်ဝဲဒၣ် အဝဲန့ၣ် Southern Command တခါ အကဲဝဲဒၣ်န့ၣ်န့ၣ် အဝဲ အသုးရ့ၣ်န့ၣ် ကအိၣ်ဝဲဘ့ၣ် 36 ဂၤနီၤ အဝဲအိၣ်ဝဲဒၣ်လၢတီအူ ဒီးအဝဲန့ၣ်ဟံးမူဒါလၢအဝဲန့ၣ် လဲၤထီၣ်ဆူဝဲန့ၣ် ကရံၣ်နံၣ်ဒီး အဝဲသုးက့ခံသၢ ဒီးအဝဲန့ၣ် ပတဲဟဲလီၤတုၤလၢ ယဲၢ်ဒီးတၢနီၤ မ့မ့ၢ်လၢအဝဲန့ၣ် အဝဲသုးက့ဃုဒီးယဲၢ်တနီၤ ဒီးသုးက့ဃုဒီးနွံန့ၣ်န့ၣ် ပှၤဟံးမူဒါလၢအဝဲန့ၣ် South East Command န့ၣ် အိၣ်လၢ မီၣ်လမၠဲၣ်ဟီ အဝဲဒၣ်န့ၣ် အဝဲ အရှေ့တောင်တိုင်းစစ်ဌာနချုပ် အဝဲန့ၣ်အိၣ်ဖဲန့ၣ် အဝဲန့ၣ် တောင်ပိုင်းတိုင်းစစ်ဌာနချုပ် နန့ၣ် အရှေ့တောင်တိုင်းစစ်ဌာနချုပ် န့ၣ် နမ့ၢ်ဆီၣ်ထီၣ်န့ၣ်န့ၣ် အကဘီ အဝဲန့ၣ် Air Force တအိၣ်ဘၣ် အကဲဝဲဒၣ် အကဲဝဲဒၣ်န့ၣ် အဝဲပလဲၤလၢညါပလဲၤမံဝဲတၢ်တဖျၢၣ်အံၤလီၤ နာ်က့ အ helicopter အလီၢ် အဝဲ အ helicopter အိၣ်တစးဘ့ၣ်ဘၣ် အဝဲလၢအဝဲမ့ၢ်သူဝဲဒၣ်လၢခးတၢ်လၢအဘူးန့ၣ် စိဝ့ ဟဲပၢဆှၢဝဲဒၣ်အဝဲန့ၣ် လၢ အောင်ဇေယျစစ်ကြောင်း န့ၣ် ဟဲအိၣ်ဝဲတၢ်သူၣ်ထီၣ်မုၢ်တဖျၢၣ်အံၤလီၤ ဟဲအိၣ်ဝဲဖဲတဖျၢၣ်အံၤ ဒီးအကဘီယူၤလၢ helicopter ဒုးသုးရၢန့ၣ် အပာ်ဖဲမး နဟဲလ့န့ၣ် အိၣ်တနီၤက့ၤဖဲအဖီလာ်န့ၣ် အဝဲ ပှၤလဲၤခးတၢ်သူၣ်ထီၣ်တဖျၢၣ်အအိၣ်န့ၣ် ပှၤခးတၢ်သူၣ်ထီၣ်တဖျၢၣ်လီၤန့ၣ် အဝဲသ့ၣ်က့ၤစံၣ်မး ယ helicopter အိၣ်တနီၤဒ်လဲၣ် တဘ့ၣ်န့ၣ် အကဲဝဲ အဝဲအံၤ အဝဲန့ၣ် ကိးဝဲဒၣ်လၢ အဝဲန့ၣ် South East Command ပယီၤကိးဒၣ်လၢ ရှေ့တောင်တိုင်း မး သနာ်က့ဒီး မ့မ့ၢ်လၢ အဝဲန့ၣ် တောင်ပိုင်းတိုင်းစစ်ဌာနချုပ် န့ၣ် အကဲဝဲဒၣ်န့ၣ် အဝဲသ့ၣ်န့ၣ် အိၣ်ဒီးကဘီယူၤပျီ တောင်ပိုင်းတိုင်းစစ်ဌာနချုပ် န့ၣ် လၢတၢ်ဖီခိၣ်န့ၣ် အဝဲန့ၣ်ဖဲန့ၣ် အိၣ်ဒီးကဘီယူၤကွ့နီၤ အဝဲလၢတကျးဒါဒၣ် အကဲဝဲအံၤ အဝဲန့ၣ် အဝဲမတၤလဲၣ် အဝဲန့ၣ် ကီၢ်ပယီၤထံအကလံၤသုးမုၢ်န့ၣ် အဝဲအိၣ်ဝဲန့ၣ် အဝဲန့ၣ် အဝဲလီၢ်ခိၣ်သ့ၣ်အိၣ်ဝဲဖဲတီအူ အဝဲတၢ်ဒုးမ့ၢ်ကဲထီၣ်လၢ ကီၢ်သူလ့ၤဒီဘ့ၣ်န့ၣ် သုးက့ခံ တၢ ခံ သၢ လွံၢ် ယဲၢ် ဃု တုၤလၢနွံန့ၣ် အဟဲဖဲ အဝဲကဘီယူၤ တဘ့ၣ်အံၤလီၤ. မ့မ့ၢ်လၢအလိၣ်န့ၣ် ကဘီယူၤကွ့တဘ့ၣ်န့ၣ် ဘၣ်မနုၤလဲၣ်န့ၣ် အဝဲဘူးဒီး အဝဲန့ၣ် Southern Command န့ၣ် တောင်ပိုင်းတိုင်းစစ်ဌာနချုပ်အဃိန့ၣ်န့ၣ် ပှၤဟ့ၣ်တၢ်ကလုၢ်တဘျီဃီဘျီဃီန့ၣ် အဝဲသ့ၣ်လဲၤဝဲ ဒီးမ့ၢ်ဟဲလီၤလၢအဝဲသုးက့ 7 အခံလီၤတုၤလၢသုးက့ 6 ဒီး 4 အီၤန့ၣ်န့ၣ် အါတက့ၢ်ကဘီယူၤ အဝဲန့ၣ် အသူဝဲဒၣ်ကဘီယူၤလၢအဝဲန့ၣ် အချ့လၢအဟဲလၢဒၣ်လၢ မှီဘံၣ်လံာ်တပ်စခန်းနီၤ, မှီဘံၣ်လံာ်တပ်စခန်းန့ၣ် ဘူးလီၤကဲလၢန့ၣ် အယံာ်အဃိန့ၣ် ဖဲယူၤဝဲ ဖဲန့ၣ် မှီဘံၣ်လံာ်တပ်စခန်းန့ၣ် က MiG-29 သ့ၣ်မတၤသ့ၣ်အိၣ်မး, သုထံၣ် MiG-29 အိၣ်ဖဲသၢဘ့ၣ်နီၤ, တၢ်ဒုးမ့ၢ်ကဲထီၣ်လၢကီးကရ့ၣ်သ့ၣ်မတၤသ့ၣ်န့ၣ် ဝံၤလီၤန့ၣ် လၢဒူဝဲသ့ၣ်မတၤသ့ၣ်န့ၣ် အဝဲအိၣ်လဲၤလံလီၤ, အဝဲသ့ၣ်လဲၤဒၣ်ရဲၣ်လီၤ, ယူၤဝဲလဲၤခးဝဲထံကီၢ်ထံကီၢ် တခီနၣ်ရံၣ်န့ၣ် တုၤလီၤလၢကီးကရ့ၣ်န့ၣ်မး, တဲယၤန့ၣ် အဃိန့ၣ်ဒီး အကဲဝဲဒၣ်န့ၣ် ပတဲယၤလဲၣ်န့ၣ် အဝဲန့ၣ် air base န့ၣ် အဝဲခံခါ မှီဘံၣ်တခါဒီးတီအူတခါန့ၣ်န့ၣ် အမၤဟ့ၣ်တၢ်ဂ့ၢ်ကီလၢ ပတဲလဲၣ် ကီၢ်သူလ့ၤဒီတဘ့ၣ်မး, ဝံၤလီၤန့ၣ် command ခံခါလၢ အဝဲန့ၣ် Southern Command ဒီး South East Command လၢ မော်လမြိုင် ဒီးအဝဲန့ၣ် အဝဲပတဲလဲၣ်န့ၣ် Southern Command လၢအဝဲန့ၣ်တီအူန့ၣ် အဟ့ၣ်တၢ်ဂ့ၢ်ကီလၢကီၢ်သူလ့ၤမး, အဝဲန့ၣ် အိၣ်ဝဲဒ်န့ၣ်မး. အကဲမ့မ့ၢ်လၢ မ့ၢ်ကလၤဒိၣ်အကဘီယူၤကွ့ဒီး သုးကဘီယူၤသ့ၣ်တယူၤထီၣ်ဟဲခးအါဘၣ်. အဝဲတတူၢ်ဝဲအါဘၣ် သနာ်က့န့ၣ် ကၢ်သိးလၢ transport မ့ၢ်ဂ့ၤ အကဲဝဲဒၣ်လၢ ပတဲလဲၣ်န့ၣ် ဟးဃု အတၢ်တခါအံၤန့ၣ် တမ့ၢ်မှီဘံၣ်လံစ့ၢ် အကဲဝဲဒၣ် ပတဲလဲၣ်န့ၣ် မ့ၢ်ကလၤဒိၣ်ကဘီယူၤပျီ နာ်က့လ့ၣ်တကပၤန့ၣ် အကဲဝဲဒၣ် passenger မး, အကဲဝဲဒၣ်အဝဲန့ၣ် လၢပှၤကမျၢၢ်ကဘီယူၤ မ့ၢ်လဲၤကၠီလီၤဘၣ်တဘျီအံၤ လ့ၣ်ဝဲတပၤန့ၣ် အကဲဝဲသုးကဘီယူၤမး, အကဲဝဲဒၣ် လဲၤကဘီယူၤဖဲလီၤ အကဲကဘီယူၤဒီဒူၣ်မး အကဲ ဝံန့ၢ်ဝဲထၢၣ်မး, အကဲဝဲ အဝဲ တၢ်တခါအံၤ ပဒိးတၢ်န့ၣ် Fokker မး, တၢ်န့ၣ် Fokker န့ၣ် အမျိုးအစားကလဲၣ်သ့ၣ်ညါဘၣ်, ကအံၤမ့ၢ်ဘျီလၢယဆိကမိၣ်တမံၤဘၣ်, ဒီးတဘၣ်ယံၤဒီး ကဲ မ့ၢ်ကန့ၣ်န့ၣ် ခဲခါအံၤန့ၣ် ပက့ၤကွၢ်ခဲလၢာ်တၢ်အိၣ်သးန့ၣ် လၢပတဲဝဲဒၣ် သုးက့ 5 တကဲး ဒီးသုးက့ 2 တကဲး သုးက့ 7 တကဲး ဒီးသုးက့ 6 တကဲးန့ၣ် လၢသုးက့ 4 ဒီးပတတဲဒံးဘၣ်. ဘၣ်မတၤလဲၣ်န့ၣ် သုးက့ 4 န့ၣ် သုးဒုးယၤဝဲၤလီၢ်ခိၣ်သ့ၣ်တလီၤန့ၣ်မ့ၢ် လီၤဝဲဝဲန့ၣ် လၢထံထၣ်န့ၣ် နမ့ၢ်က့ၤကွၢ်ထံထၣ်န့ၣ် ထံထၣ်န့ၣ် အကဲန့ၣ် ပမၤနီၣ် ဂၤ ထံထၣ်န့ၣ် တၢ်န့ၣ် သုးက့ 4 န့ၣ် ကွၢ်စးန့ၣ်မ့ၢ်လီၤလံဧါ. အကဲအဒုးယၤ ဖဲမဟါတဟါ ပှၤလဲၤဒုးန့ၢ်သ့ၣ်မတၤသ့ၣ်ဘၣ်ခးသံန့ၣ် တၢ်လိၣ်ယၤမ့ၢ် တၢ်တလိၣ်ယၤ အဝဲအဗျူဟာမှူးအဖီၣ်ချုးအဝဲန့ၣ်ဒီးပှၤခးသံန့ၣ် အကဲနထံဒိၣ်ထီၣ်ကဲ အကဲထံထၣ်အဝဲဗျူဟာစခန်းန့ၣ် အိၣ်ဝဲသၢတီၤမး အိၣ်ဝဲဖဲတတီၤ အဝဲလီၤန့ၣ် ဖဲတတီၤဒီးလ့တတီၤမး ဒီးပသ့ၣ်ညါလၢအဝဲလီၤခဲလၢာ်မး အဝဲလီၤပှၤဖီၣ်ချုးန့ၢ်တနီၤမး အကဲဝဲန့ၣ် အခဲအံၤဒုးအိၣ်ဂ့ၤလၢထံခံ ထံခံအီၤဒီးနမ့ၢ်က့ၤထီၣ်လၢန့ၣ် ထံခံန့ၣ်ဒီး အဝဲ ပယီၤစခန်းအိၣ်ဒံးမး အကဲဝဲဒၣ်လၢအံၤထံခံန့ၣ် ထံခံဖဲအံၤဒီး ထံခံ အကဲဝဲဝဲဒၣ် အကဲဝဲ ဖဲအံၤ ပယီၤစခန်းဒၣ် အကဲဝဲ ပယီၤစခန်းန့ၣ်အိၣ်ဝဲလဲၣ် ပယီၤစခန်းတမ့ၢ်ဘၣ် ပယီၤစခန်းန့ၣ်အိၣ်တတီၢ်ဆံဖီခိၣ်န့ၣ် မၤဃၣ်က့ၤ အိၣ်လၢကီၢ်ဆၢလူၢ်တၢ်လိၣ် ပယီၤစခန်းတၢ်ဖျၢၣ်အံၤ အကဲထံထၣ်ဝဲမုၢ်ကျိၤဝဲၤကွာ်တၢ်လီၢ်ဖဲမးတၢ်လိၣ်အံၤ နာ်က့ပယီၤစခန်းန့ၣ်အိၣ်ဖဲအံၤ ပယီၤလၢဝဲပယီၤစခန်းန့ၣ်န့ၣ် အဝဲ အဝဲန့ၣ်ကၠီၣ်တဲၣ်န့ၣ်တိၤလီၤယၤ ပယီၤတ့ထီၣ်စခန်းန့ၣ်လဲၤတ့နုာ်ဝဲလၢကၠီၣ်တဲၣ်ကီၢ်ပူၤက့မး ကဲ ပှၤကညီလဲၤအိၣ်ညါ ပှၤကညီမ့ၢ်အိၣ်အီၤဒီး အဝဲဟဲမၤနၢၤဝဲဒၣ် ဘၣ်လၢပယီၤလဲၤတ့ဝဲစခန်းတုၤလၢကီၢ်ပူၤအီၤဒီး ဟဲနီတဘူၣ်ဘၣ်ဒၣ်န့ၣ် အကဲဝဲတၢ်လီၢ်လၢဒီးတဖျိးဒံးဘၣ်နီၤ ဖျိးဒံးဘၣ် တၢ်အိၣ်ဒၣ်န့ၣ် အဝဲသ့ၣ်ဘၣ်သ့ၣ်ကဟံးအီၣ်တၢ်အီၣ်လၢယိၤကီၢ်တပၤအံၤလီၤ ဘၣ်မနုၤဃိလဲၣ်န့ၣ် အတၢ်န့ၣ်အဘၢၣ်စၢၤလၢ န့ၣ် ဟဲတ့လီၤဝဲဒီးကဘီယူၤယဲ ဟဲတ့လီၤအါထီၣ်သုးဒီးကဘီ ဟဲဆှၢအါထီၣ်ဒီးကဘီယူၤယဲ ကဲ နကထုးယံၤထီၣ်ခဲလၢာ်ဟီၣ်ခိၣ်ဂီၤန့ၣ် မၤယံၤထီၣ်ဒ်နီၤ အကဲဝဲဝဲလၢသုးက့ 4 တကပၤလီၤ လီၤလၢကိးလၢတနီသရံၣ်ကီၢ်ခီနီၤ နာ်က့မ့မ့ၢ်လၢသုးက့အီၤသုးက့ 4 အဃိန့ၣ် ပတဲဟီၣ်ခိၣ်ဂီၤတဟါညါအဂ့ၢ်န့ၣ် လၢ ယတသံကွၢ်ဘၣ်ဒၣ်မ့ၢ်ဂ့ၤဒီး ပတဲတကိးဒၣ်မ့ၢ်ဂ့ၤလၢ မုၢ်လီၤတဲာ်လၢနဘၣ်တဲပှဲၤထီၣ်န့ၣ်အိၣ်မံၤ အကဲ တဲလီၤတိၢ်လီၤဆီတအိၣ်ဘၣ် နသံကွၢ်ယၤလၢတၢ်ဂ့ၢ်ဘၣ်ဃးလၢသုးက့ အဝဲန့ၣ် ကိးဘ့ၣ်ဒဲးလၢကီၢ်သူလ့ၤဟီၣ်ကဝီၤပူၤန့ၣ် အဝဲဒုၣ်ဒါဆီလီၤသးဒီး ပတသ့ၣ်ညါထွဲခဲလၢာ်ဘၣ်. သနာ်က့ဒၣ်ဒီး ပသ့ၣ်ညါသ့ၣ်ပကိးဘၣ်တလၢာ်က့ဘၣ် ကဲပတိၢ်သံတဘၣ်ဘၣ်မး. သနာ်က့တၢ်လၢပကြၢးလၢပှၤလၢအဒိကနၣ်တၢ်ဖိအဂီၢ်န့ၣ် ပှၤလၢအဝဲန့ၣ် အကြၢးတိၢ်န့ၢ်တခါန့ၣ် ကီၢ်သူလ့ၤဟီၣ်ကဝီၤန့ၣ်န့ၣ် အဝဲန့ၣ် သုးမုၢ်ဒိၣ်ကီၢ်ဒိၣ်န့ၣ် အိၣ်ဝဲဒၣ် အဝဲသုးကီၢ်ဒိၣ်န့ၣ် အ အိၣ်ဝဲခံခါ အတိုင်းန့ၣ်မ့ၢ် ပကိးဝဲဒၣ်လၢ command ဖးဒိၣ်န့ၣ် လၢအသုးရ့ၣ်အိၣ်ဘ့ၣ် 20-30 န့ၣ် အိၣ်ဝဲခံခါ, အကဲဝဲဒၣ် ပတဲလၢန့ၣ် Southern Command န့ၣ် ပကိးလၢ တောင်ပိုင်းတိုင်း စစ်တိုင်း ခီပညီန့ၣ် ကလံၤထံး ဝဲန့ၣ် သုးဝဲၤလီၢ်ခိၣ်သ့ၣ် သုးကီၢ်ခီဝဲၤလီၢ်ခိၣ်သ့ၣ်တခါ, လၢကလံၤထံးမုၢ်ထီၣ်သုးကီၢ်ခီဝဲၤလီၢ်ခိၣ်သ့ၣ်တခါ, ဝဲန့ၣ် ကလံၤထံးသုးကီၢ်ခီဝဲၤလီၢ်ခိၣ်သ့ၣ်န့ၣ် အိၣ်ဝဲဒၣ်လၢတီအူ, အိၣ်ဝဲဒၣ်တီအူ ဝဲန့ၣ် ကလံၤသုးမုၢ်ဒိၣ် အဝဲန့ၣ်ကဘီယူၤပျီတဘ့ၣ်, ဒီးမ့မ့ၢ်လၢ ဝဲန့ၣ် South East Command လၢပကိးဒၣ်လၢကလံၤထံးမုၢ်ထီၣ် အဝဲ command န့ၣ် အကဲဝဲဒၣ်န့ၣ် သုးကီၢ်ဒိၣ်န့ၣ် အိၣ်ဝဲဒၣ်လၢ မော်လမြိုင်, အခီပညီန့ၣ် လၢဝဲန့ၣ် လၢစိဝ့ ဟဲ control ဝဲဒၣ်အဝဲ အောင်ဇေယျ သုးကျိၤန့ၣ် အဝဲန့ၣ် ဟဲ control ဝဲဒၣ်ဖဲန့ၣ်န့ၣ်, ဒီးပသ့ၣ်ညါလၢ ကီၢ်သူလ့ၤဟီၣ်ကဝီၤန့ၣ် လၢကီၢ်ခီကီၢ်ခီခံခါယၤအမဲာ်ညါန့ၣ်န့ၣ် အတပ်မ အိၣ်ဝဲဒၣ် တပ်မ 22 တဘ့ၣ်, တပ်မ 44 တဘ့ၣ်, ဒီးအဝဲ တပ်မ န့ၣ် ခိၣ်ခိၣ်တဘ့ၣ် လၢအဟူးဂဲၤလၢကီၢ်သူလ့ၤဟီၣ်ကဝီၤလၢအဘူးကတၢၢ်န့ၣ် အိၣ်ဝဲဒၣ်န့ၣ်န့ၣ် အမဲာ်ညါန့ၣ် အိၣ်ဝဲဒၣ်တဒူၣ်ယၤရဲၣ်ကျဲၤ အဝဲန့ၣ် ဝဲၤလီၢ်ခိၣ်သ့ၣ် အဝဲန့ၣ် ပကိးလၢ စကခ 12 တခါ, ဘၣ်လဲၣ်န့ၣ် တပ်မ တဘ့ၣ်န့ၣ် အဖီလာ်သုးရ့ၣ်အိၣ်ဝဲဘ့ၣ် 10, ဒီး စကခ 12 တဘ့ၣ်န့ၣ် အဖီလာ်သုးရ့ၣ်အိၣ် စကခ 12 န့ၣ် အဖီလာ်သုးရ့ၣ်အိၣ်ဝဲဘ့ၣ် 10 ယ့ၢ်မး, အဃိန့ၣ်န့ၣ် အစှၤကတၢၢ်လၢကီၢ်သူလ့ၤဟီၣ်ကဝီၤန့ၣ် သုးရ့ၣ်အဘ့ၣ် 30 40 မး, လၢ 60 မး, အဝဲတၢ်ခးမါန့ၣ် အိၣ်လၢန့ၣ် အဂၤတအိၣ်လၢၤဘၣ်. ဒီးပတဲသကိးဝဲဘၣ်ဃးလၢ တၢ်စံၣ်စိၤတဲစိၤ ဒီးခိၣ်နၢ်တဂၤအဂ့ၢ် ဒီးခဲအံၤပက့ၤကွၢ်လၢ တၢ်အိၣ်သးဒ်သိး ပကတဲလၢ ပဖိပလံၤတနီၤနီၤလၢတသ့ၣ်ညါထွဲဝဲဒၣ် ပဟီၣ်ကဝီၤတၢ်အိၣ်သးဘၣ်ဒီး ဒုၣ်ဒါဆီလီၤသးတၢ်အိၣ်သးဘၣ်ဒီး ဒုၣ်ဒါဂံၢ်ဘါဒီးကဘီယူၤသ့ၣ်တဖၣ်တၢ်အိၣ်သးဘၣ်ဒီး ပတဲ video clip ဒီးပက့ၤတဲဃုာ်ဒီးဒုၣ်ဒါတၢ်ဆီလီၤသးတဘျီဘျီလံ ဒီးတၢ်တဘျီစ့ၢ်ကီးပတဲန့ၣ် ခီဖျိလၢပထံၣ်ဘၣ်ဝဲဒၣ်လၢ ပကွၢ်ကဖျါကဆှဲထီၣ်ခါဆူညါအဂီၢ်ဒီး ပအိးထီၣ်ဝဲဒၣ်ဒီးဟီၣ်ခိၣ်ဂီၤလၢအမ့ၢ်ဝဲဒၣ် Google Map ဒီးပဟးဒုးနဲၣ်ပၠးဝဲတခါတခါဒီး ပတဲပၠးဒုၣ်ဒါတၢ်ဆီလီၤသးဒီး တၢ်ဒုးဟီၣ်ကဝီၤသ့ၣ်တဖၣ်န့ၣ် အိၣ်ဝဲဒၣ်ခဲခါအံၤနီၤ ပမ့ၢ်ကွၢ်လၢကီၢ်သူလ့ၤဟီၣ်ကဝီၤပူၤနီၤ သုးက့ကိးဘ့ၣ်ဒဲးခဲခါန့ၣ် တၢ်ဒုးတၢ်ယၤအိၣ်ဝဲကိးဘ့ၣ်ဒဲး ဒီးပထံၣ်ဘၣ်လၢပပှၤကလုာ်သ့ၣ်တဖၣ်န့ၣ် ဂုာ်ကျဲးစၢးမၤဆူၣ်ထီၣ်ဝဲဒၣ် ပတဲလၢတၢ်ဒုးတၢ်ယၤအသဟီၣ်ဒ်သိး အကဒိၣ်စိက့ၤဝဲလၢတဘျီခါ ပယီၤဂံၢ်ဘါဆူၣ်ဒီးဟဲပၢ အဝဲကီၢ်သူလ့ၤဟီၣ်ကဝီၤလၢသုးက့အါဘ့ၣ်အကျါန့ၣ် ခဲအံၤ ဂုာ်ကျဲးစၢးဆီၣ်ဖျိးဆီၣ်ဖျိးက့ၤဝဲဒီး ပကတဲသ့မး ဘိကလၢၤထီၣ်ဃၣ်ဃၣ်လံဒီး ဘၣ်ဆၣ်သနာ်က့ ခီဖျိပဝဲဟီန့ၣ် ပကတဲသ့မးလၢ ပတၢ်စုကဝဲၤဂံၢ်စၢ်ဟီဒီး ပအဲၣ်ဒိးလဲၤက့ၤက့ၤ ဘၣ်ဆၣ်လဲၤတန့ၢ်ဘၣ်ဒီး အဝဲတၢ်ကီတၢ်ခဲတခါ ခီလၢဒုၣ်ဒါန့ၣ် အိၣ်ဝဲဒီးအကဘီယူၤသ့ၣ်မနုၤသ့ၣ်န့ၣ် အကဲဝဲတၢ်တခါလၢဂံၢ်ဘါတထဲသိးဘၣ်ဒီး အကဲဝဲတၢ်လၢဒုးယၤတပၤန့ၣ် လဲၤဝဲချ့ချ့တန့ၢ်ဘၣ် ဒီးထံရူၢ်ကီၢ်သဲးတပၤစ့ၢ်ကီး ပထံၣ်ဘၣ်လၢခဲခဲအံၤစ့ၢ်ကီး အတလဲၤထီၣ်လဲၤထီနီတမံၤဘၣ် ခီဖျိလၢ ကီၢ်လၢပအိၣ်လၢအပူၤတဘ့ၣ်န့ၣ် ပကတဲသ့မးလၢထံရူၢ်ကီၢ်သဲးဟးဂီၤအဃိန့ၣ်နီၤ ပှၤလဲၤဝဲတသ့နီတဂၤဘၣ်ဒီး ပအဲၣ်ဒိးတဲက့ၤကန့ၣ်လီၤမး လၢ ဟဲအိၣ်လၢကီၢ်ချၢသ့ၣ်တဖၣ်စ့ၢ်ကီး တဂၤလၢအကစၢ်ထီၣ်ဘၣ်ထံရူၢ်ကီၢ်သဲး အကစၢ်ထီၣ်ဘၣ်တၢ်သ့ၣ်ညါန့ၣ်ဒုး နတဲယၤတဲ နဃုသ့ၣ်ညါ နတဲတဲလဲၤကူၣ်လီၤ ဘၣ်ဆၣ်သနာ်က့အီၤန့ၣ် ပဝဲဒၣ်န့ၣ် ပတလဲၤလၢထံရူၢ်ကီၢ်သဲးတၢ်ဂ့ၢ်တၢ်ကျိၤ ပလဲၤ ဒ်သိးပကသ့ၣ်ညါဝဲဒၣ်လၢသုးက့တဘ့ၣ်တဘ့ၣ်အသုး ဒီးပယီၤသုးသ့ၣ်တဖၣ်တၢ်အိၣ်ဆီလီၤသးဂ့ၢ်န့ၣ် ပဟဲတဲပၠးဘျံးလၢ တၢ်တဟါညါလီၤနီၤ ကဲ အဂၤမၤဒၣ် အိၣ်လၢၤဘၣ်နီၤ မ့ၢ်ဒ်န့ၣ် ဘၣ်တဲလၢ တၢ်ဘျုး ကဲနီၤမ့ၢ်ဧါ တၢ်ဘျုး.